ဆူၣ်ချ့ကိးဂၤဒဲးဧါ, တနံၤညါအံၤန့ၣ် လါမ့ၤ 23 သီ 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ်နီၤ ယအဲၣ်ဒိးဟ့ၣ်ခီဟ့ၣ်နီၤကဒီးဝဲဒၣ်လၢ မဟါကတနံၤတၢ်ဒုးနီၤ လၢမိၢ်ပျဲဒီးဒံၣ်မီၣ်စိၣ်နီၤ Karenni News မိၢ်ပျဲဒီးဒံၣ်မီၣ်စိၣ်ဖဲန့ၣ်န့ၣ်နီၤ KPDF လၢအမ့ၢ်ဒၣ်ကမျၢၢ်နီၤ ကရံၣ်နံၣ်ကမျၢၢ်အဝဲန့ၣ် ဒီသဒၢတၢ်ကရၢဒၣ်ဝဲနီၤ အဝဲသ့ၣ်ဒုးထီဒါဝဲန့ၣ် ပယီၤသုးတဖၣ်သံဝဲဒၣ်အဂၤ 40 ဘျဲၣ်ညါနီၤ ဒီးဖီၣ်န့ၢ်ဝဲဒၣ်လွံၢ်ဂၤနီၤ အဃိန့ၣ် ပကပာ်ဖျါထီၣ်န့ၢ်ဝဲဒၣ်သုတၢ်ကစီၣ်အမုာ်ဝဲန့ၣ်နီၤ ဒီး တဲဒၣ်လၢအဝဲန့ၣ် တနံၤညါအံၤ လါမ့ၤ 23 သီနီၤ တနံၤညါအံၤစံးတၢ်လၢပအိၣ်လၢကီၢ်မုၢ်နုာ်အီၤန့ၣ် ကဲဒၣ်တနံၤညါအံၤ ဘၣ်ဆၣ်ဒီးလၢ အဝဲန့ၣ်ကီၢ်မုၢ်ထီၣ်န့ၣ်နီၤ မ့ၢ်ဝဲဒၣ်အပူၤကွံာ်တနံၤနီၤ အဃိသတးန့ၣ် တၢ်ဒုးလၢအကဲထီၣ်ဝဲဒၣ် တနံၤညါအံၤလၢ အဝဲန့ၣ် ကရံၣ်နံၣ်ကီၢ်စဲၣ်အီၤဒ်န့ၣ် အဝဲသ့ၣ်အတၢ်ကဲဒၣ် 24 သီမ့ၢ်နီၤ အဃိန့ၣ် 24 သီတၢ်ကစီၣ်လီၤတံၢ်လီၤဆဲးကဟဲဒၣ်ခဲမုၢ်ဆ့ၣ်ဒီးအဝဲအံၤန့ၣ် 23 သီတၢ်ဒုးလၢအဝဲန့ၣ် ကရံၣ်နံၣ်ကီၢ်စဲၣ်န့ၣ်နီၤ တဲဒၣ်လၢပယီၤသုးပှၤန့ၣ် သံဝဲဒၣ်အဂၤ 40 ဘျဲၣ်နီၤ ဒီးတၢ်ဖီၣ်န့ၢ်ဝဲဒၣ်နီၤ အရှ့ၣ်နီၤ အဝဲန့ၣ် တၢ်ဖီၣ်န့ၢ်မူဒံးဝဲဒၣ်လွံၢ်ဂၤနီၤ ဒီးအဝဲန့ၣ် ယိၤဒိၣ်အဝဲန့ၣ်ကီၢ်စဲၣ်လၢအဝဲန့ၣ် ကလံၤထံးတပၤနီၤ လၢဖဲခီမိၢ်ပျဲနီၤ ဒီးတၢ်လီၢ်သ့ၣ်တဖၣ်န့ၣ်နီၤ အဝဲဆဲးလိာ်သးဒီးအဝဲန့ၣ်ကရံၣ်နံၣ်နီၤ ကရံၣ်နံၣ်ကီၢ်စဲၣ်အဃိသတးန့ၣ် ဖဲခီမိၢ်ပျဲန့ၣ်နီၤ ကရံၣ်နံၣ်အိၣ်ဝဲဒၣ်အါမးလၢတၢ်လီၢ်ဖဲန့ၣ်နီၤ အဃိန့ၣ်နီၤ ဖဲန့ၣ်န့ၣ်နီၤ တဲဒၣ်ဂီၤခီ 9 နၣ်ရံၣ်န့ၣ်နီၤ တၢ်ဒုးစးထီၣ်ဝဲဒၣ်နီၤ ဒီးလၢပယီၤသုးတပၤန့ၣ်နီၤ သံဝဲဒၣ် 20 နီၤ ဒီးတၢ်ဖီၣ်န့ၢ်ဝဲဒၣ်လွံၢ်ဂၤ အဝဲန့ၣ် KPDF ဒၣ်ဝဲနီၤ ပာ်ဖျါထီၣ်ဝဲဒၣ် ဒီးတၢ်ဒုးန့ၣ်တံာ်တာ်ဝဲဒၣ် 4 နၣ်ရံၣ်နီၤ ဒီးလၢမိၢ်ပျဲန့ၣ်နီၤ အဝဲန့ၣ် ပယီၤသုးဒၣ်ဝဲန့ၣ် ဒွဲၣ်အုၣ်ဝဲဒၣ် ရဲစခန်း မ့ၢ်နီၤ ဘျီဒ်န့ၣ် အဟးထီၣ်ကွံာ်ဝဲဒၣ်နီၤ အဝဲန့ၣ် မိၢ်ပျဲ KPDF ဒၣ်ဝဲပာ်ဖျါထီၣ်ဝဲဒၣ်နီၤ ဒီးလၢအဝဲသ့ၣ်အ ရဲစခန်း မ့ၢ်နီၤ က့ပိန့ၣ်ယၤမ့ၢ်နီၤ ဒ်သိးပှၤပာ်ခူသူၣ်သးအလီၢ်ကန့ၣ်နီၤ PDF သ့ၣ်န့ၣ်နီၤ ဒွဲၣ်အုၣ်ကွံာ်ဝဲဒၣ်ခဲလၢာ်ခဲဆ့မ့ၢ်နီၤ အဃိန့ၣ် တၢ်ဂီၤလၢမဟါကတနံၤနီၤ လၢဒိးန့ၢ်ဘၣ်ဝဲဒၣ် ဘၣ်ဃးဝဲဒၣ်လၢ ကရံၣ်နံၣ်ကီၢ်စဲၣ်တၢ်ဒုးန့ၣ် တၢ်ဂီၤတခါန့ၣ် ဆိကမိၣ်တပာ်ထီၣ်ဘၣ်ဖဲအံၤဘၣ် okay နီၤ နာ်က့သ့ၣ် အဝဲသ့ၣ် အဝဲန့ၣ် ဒွဲၣ်အူဝဲဒၣ်ဒ်သိးစခန်းသ့ၣ်နီၤ ဒွဲၣ်အူဝဲဒၣ်ပယီၤသုး ယဲၢ်မ့ၢ်နီၤ ယဲၢ် ပၢၤကီၢ်စခန်းသ့ၣ်ဒီးတကးဒံးဘၣ် အဝဲန့ၣ် အဝဲသ့ၣ်မၤန့ၢ်စ့ၢ်ကီးဝဲဒၣ်ကျိသ့ၣ်မ့ၢ်နီၤ ယကက့ၤဃုဂ့ၤစၢ်ဝဲဖဲအံၤမ့ၢ်အအိၣ်ဧါ give me one moment နီၤ okay ယက upload ကဲ okay နီၤ အဝဲသ့ၣ်မၤန့ၢ်ဝဲဒၣ်ကျိနီၤ မၤန့ၢ်ဝဲဒၣ်ကျိသ့ၣ်တဖၣ် ဒီးဒွဲၣ်အူစ့ၢ်ကီးဝဲဒၣ်နီၤ ပယီၤသုးအစခန်းသ့ၣ်နီၤ အဝဲအံၤန့ၣ် ကဘၣ်မ့ၢ်ဝဲဒၣ် ရဲစခန်းနီၤ ရဲစခန်း ဒီးပာ်ဃုာ်စ့ၢ်ကီးဝဲဒၣ်လၢအဝဲန့ၣ် က့ ပှၤခီက့အလီၢ်အကန့ၣ်သ့ၣ် okay နီၤ အဃိန့ၣ် အဝဲသ့ၣ်ဒွဲၣ်အူကွံာ်ဝဲဒၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ဒုးလၢဖဲခီမိၢ်ပျဲတပၤန့ၣ်နီၤ ဒီးအဝဲန့ၣ် ရဲစခန်း ဝဲန့ၣ်နီၤ တဲဝဲဒၣ် အဂံၢ်ဘါကိးဝဲဒၣ်အဂၤ 20 ထဲန့ၣ်ညါနီၤ ဘျီဒ်န့ၣ်နီၤ မ့မ့ၢ်ဝဲဒၣ်လၢ KPDF တပၤအီၤဒ်န့ၣ်နီၤ ဘၣ်ဒိဝဲဒၣ်နီၤ ဘၣ်ဒိဝဲဒၣ်ခံဂၤနီၤ ဒီးသံဝဲဒၣ်တဂၤနီၤ ဒီးတဲဒၣ်ပှၤလၢအဖီၣ်န့ၢ်ဝဲဒၣ်အမူဒံးလွံၢ်ဂၤအကျါန့ၣ်နီၤ တဂၤန့ၣ်နီၤ အကၤဝဲဒၣ် uniform ပယီၤဝဲန့ၣ် ပၢၤကီၢ် uniform နီၤ မ့မ့ၢ်ဝဲဒၣ်အဝဲသၢဂၤန့ၣ်နီၤ အကၤဝဲဒၣ်ဆ့ကၤယိယိလီၤမ့ၢ်နီၤ ဒီးပှၤလၢအသံဝဲဒၣ်တနီၤဒ်န့ၣ်နီၤ အကူးဝဲဒၣ်ဒ်သိးပျောက်ကျားဖျီၣ်ခံသ့ၣ်မ့ၢ်ဂ့ၤနီၤ ကၤဝဲဒၣ်ဝဲန့ၣ် ဆ့ကၤယိယိအိၣ်တနီၤအဃိန့ၣ် ပှၤသ့ၣ်တဖၣ်န့ၣ် အမ့ၢ်ဝဲဒၣ်ပၢၤကီၢ်အမ့ၢ်အသုးဧါဒီး အဝဲသ့ၣ်တယာ်ဝဲဒၣ်တဘၣ်လီၤတံၢ်လီၤဆဲးဘၣ်မ့ၢ်နီၤ ဒီးလၢကရံၣ်နံၣ်ကီၢ်စဲၣ် ဒံၣ်မီစိၣ်ဝ့ၢ်စၣ်ပျၢ် ဃုမံၤလၤတၢ်ဒုးဖဲန့ၣ်စ့ၢ်ကီးနီၤ လၢမုၢ်ထူၣ်ဖဲန့ၣ်တၢ်ဒုးစးထီၣ်နီၤ အဃိန့ၣ်နီၤ ပယီၤသုးပာ်န့ၣ်သံဝဲဒၣ် 26 ဂၤကဒီးနီၤ ဖဲန့ၣ်န့ၣ်သံဝဲဒၣ် 26 ဂၤ အဝဲန့ၣ်နီၤ ဒံၣ်မီစိၣ် KPDF ဒၣ်ဝဲပာ်ဖျါထီၣ်ဝဲဒၣ်နီၤ လွဲၢ်ကီၢ်မိၢ်ပျဲအဘၢၣ်စၢၤနီၤ သဝီသ့ၣ်တဖၣ်စ့ၢ်ကီးနီၤ အဝဲန့ၣ် ပှၤကမျၢၢ်နီၤ ဃ့ၢ်ထီၣ်ကွံာ်နီၤ ဃ့ထီၣ်ကွံာ်လၢတၢ်ပူၤဖျဲးအလီၢ်အိၣ်စ့ၢ်ကီးနီၤ လၢပံက့ကီၢ်ခူဧါနီၤ ဝၤရံၤကီၢ်ခူသဝီဖဲန့ၣ်သ့ၣ်တဖၣ်နီၤ ပယီၤသ့ၣ်တဖၣ်န့ၣ်နီၤ ခးလီၤဝဲဒၣ်တၢ်လၢကျိဖးဒိၣ်နီၤ အဃိန့ၣ်တဲဒၣ်လၢ ပှၤကမျၢၢ်ဝဲန့ၣ် ဘၣ်ဒိသံဝဲဒၣ်အိၣ်ဝဲဒၣ်တဂၤမ့ၢ်နီၤ လၢတၢ်ခးဝဲဒၣ်ဒ်န့ၣ်အဃိန့ၣ်နီၤ ကမျၢၢ်သ့ၣ်တဖၣ်ဃ့ၢ်ထီၣ်ဝဲဒၣ်နီၤ လၢမိၢ်ပၠဲလွဲၢ်ကီၢ်နီၤ ပှၤဟဲနီၣ်ဝဲဒၣ် cycle အသးနံၣ် 50 တဂၤစ့ၢ်ကီးနီၤ အမ့ၢ်ဒၣ်ပှၤသးပှၢ်လၢအဝဲန့ၣ်အဆါအီၣ်ဒၣ်လီၤမ့ၢ်နီၤ အဃိန့ၣ် ပယီၤသုးခးသံစ့ၢ်ကီးဝဲဒၣ်ပှၤတဂၤန့ၣ်နီၤ ဒီးလၢမိၢ်ပၠဲ ပယီၤသုးလၢအပာ်လီၤဝဲဒၣ်အလီၢ်ဖဲန့ၣ်လၢအကဲဒၣ် ခမရ နီၤ ခြေမြန်တပ်ရင်း 422 မ့ၢ်နီၤ 422 ဖဲန့ၣ်စ့ၢ်ကီးနီၤ အဝဲသ့ၣ်ခးလီၤစ့ၢ်ကီးဝဲဒၣ်တၢ်လၢပှၤအိၣ်ဝဲဒၣ်တၢ်လီၢ်နီၤ လၢသဝီသ့ၣ်တဖၣ်အဃိန့ၣ်နီၤ တၢ်ဂီၤလၢအဝဲသ့ၣ်ပာ်ဒီးဖဲအံၤန့ၣ် မ့ၣ်အူခုၣ်ထီၣ်ဝဲဒၣ်နီၤ လၢသဝီပူၤလၢဝ့ၢ်ပူၤလၢပဝဲန့ၣ်ပှၤကမျၢၢ်အိၣ်တၢ်လီၢ်နီၤ ဒီးမဟါကတနံၤနီၤ 23 သီအနံၤနီၤ တုၤဝဲဒၣ်လၢမုၢ်ဃ့ၢ်လီၤ တၢ်ဒုးဆူၣ်ဝဲဒၣ်လၢ ဒီမီစိ ဒီငါခါနီၤ စးပၠါ 6 မိုင် သဝီဖဲန့ၣ်သ့ၣ်တဖၣ် ပယီၤခးလီၤဝဲဒၣ်တၢ်လၢကျိဖးဒိၣ်နီၤ ဒီးလၢဟါလီၤခီန့ၣ်နီၤ စးပၠါ 6 မိုင် ပၤန့ၣ်နီၤ ပယီၤသုးလၢအဟဲဆှၢထီၣ်ဝဲဒၣ်နီၤ စ့ၢ်ကူၣ်နီၤ အဂၤ 30 ဖဲန့ၣ်အကျါန့ၣ်နီၤ သံဝဲဒၣ် 26 ဂၤနီၤ အိၣ်တ့ၢ်ဝဲဒၣ်လွံၢ်ဂၤန့ၣ်နီၤ စံၣ်ဖျိးကွံာ်ဝဲဒၣ်နီၤ ဒီးလၢဒီငါခါတပၤဒီး ဒီမီစိနီၤ 6 မိုင် ဖဲန့ၣ်တပၤစ့ၢ်ကီးနီၤ အဝဲန့ၣ် အဝဲသ့ၣ်ဂဲၤဆၢထၢၣ်ဒီးမၤစၢၤသကိးလိာ်ဝဲဒၣ်သးမ့ၢ်နီၤ အဝဲန့ၣ်နီၤ မ့ၢ်ဝဲဒၣ်တၢ်ဒုးနီၤ လၢစံးပ့ၤယဲၢ်ကွဲးနီၤ တၢ်ဒုးကဲထီၣ်ဝဲဒၣ်ဖဲန့ၣ်စ့ၢ်ကီးနီၤ အဝဲသ့ၣ်ခးလီၤဝဲဒၣ်ကျိဖးဒိၣ်အဃိန့ၣ်နီၤ အဝဲန့ၣ်ပှၤသးပှၢ်နီၤ အသးနံၣ် 61 ဂၤ ဒီးပှၤဖိသၣ်နီၤ 12 နံၣ်တဂၤဘၣ်ဒိနီၤ ပှၤဖိသၣ်တပၤန့ၣ် အစုဘၣ်ဒိဝဲဒၣ်အစုထွဲတပၤန့ၣ်နီၤ လီၤန့ၣ်သးပှၢ်တဂၤစ့ၢ်ကီးန့ၣ် အခီၣ်ဒံးဘၣ်ဒိဝဲဒၣ်နီၤ လွဲၢ်ကီၢ်ဝ့ၢ်ပာ်ကါယဲၢ်ကွဲးဖဲန့ၣ်စ့ၢ်ကီးနီၤ တၢ်ဒုးတၢ်ခးလိာ်သးအိၣ်ဝဲဒၣ်ခံခီလၢာ် ပယီၤသုးန့ၣ် ဟဲထီၣ်ဝဲဒၣ်လၢ သံချပ်ကား သံချပ်ကားယာဉ် မ့ၢ်နီၤ အဝဲန့ၣ် အဝဲန့ၣ် သံချပ်ကား မ့ၢ်နီၤ ဟဲထီၣ်ဝဲဒၣ်လၢအဝဲန့ၣ် ကါထးဖးဒိၣ်တခါန့ၣ်မ့ၢ်နီၤ ဒီးအဝဲသ့ၣ်ခးဝဲဒၣ်တၢ်နီၤ လၢမဟါကတနၤစ့ၢ်ကီးနီၤ နန်းဖဲနီၤ နန်းဖဲတၢ်လီၢ်ဖဲန့ၣ်နီၤ ပြည်သူ့ကာကွယ်ရေးတပ်ဖွဲ့ အဝဲသ့ၣ်ခးသံစ့ၢ်ကီးဝဲဒၣ်ပယီၤ အဝဲန့ၣ်ယဲၢ်တဂၤမ့ၢ်နီၤ ခးသံစ့ၢ်ကီးဝဲဒၣ်ယဲၢ်တဂၤ ဒီးအဝဲန့ၣ်လၢလါမ့ၤ 21 သီဖဲန့ၣ်စ့ၢ်ကီးနီၤ ဘီလၢခဲဝ့ၢ်ကီၢ်က့ နန်းဖဲသဝီကီၢ်က့နီၤ ကါက့ဖဲန့ၣ်စ့ၢ်ကီးနီၤ အဝဲန့ၣ်ကမျၢၢ်ဒီး KNPP နီၤ ပာ်ဖှိၣ်သကိးဒီးဒုးဝဲဒၣ်နီၤ မၤန့ၢ်စ့ၢ်ကီး မၤန့ၢ်က့ၤစ့ၢ်ကီးဝဲဒၣ်နီၤ တၢ်လီၢ်ဖဲန့ၣ်နီၤ အဝဲန့ၣ်မ့ၢ်ဝဲဒၣ်နီၤ တၢ်ဒုးတၢ်ယၤတၢ်ဂ့ၢ်လၢအဝဲန့ၣ် ကရံၣ်နံၣ်ကီၢ်စဲၣ်ပူၤနီၤ ဒီးလၢကညီကီၢ်စဲၣ်တပၤစ့ၢ်ကီး ပလိၣ်ဘၣ်ဝဲဒၣ်တၢ်ကစီၣ်နီၤ ယထံၣ်ဝဲဒၣ်လၢ အဝဲန့ၣ် ဒ်သိး ချင်းသ့ၣ်နီၤ ကရံၣ်နံၣ်ဒီးတၢ်လီၢ်ဂၤသ့ၣ်န့ၣ်နီၤ တၢ်မ့ၢ်ကဲထီၣ်သးန့ၣ်နီၤ အဝဲသ့ၣ် post လီၤဝဲဒၣ် တဲဝဲဒၣ် speak out နီၤ တဲဖျါထီၣ်စၢၤပှၤ တဲစၢၤပှၤနီၤ ဒ်သိးအဝဲန့ၣ် ထံဂုၤကီၢ်ဂၤကသ့ၣ်ညါနီၤ ဘၣ်ဆၣ်ဒီးပဝဲပှၤကညီကီၢ်ဒ်န့ၣ်နီၤ တၢ်ကစီၣ်လီၤဆီနီၤ တၢ်မ့ၢ်ကဲထီၣ်ဒ်န့ၣ် don't share, don't share နီၤ အဃိသတးန့ၣ် ဒ်လဲၣ်ဂ့ၤသ့ၣ်နီၤ ယဆၢမုၢ်လၢ်လၢအဝဲန့ၣ် ပကမၤလိဝဲဒၣ်တၢ်လၢပ share သ့ ပ share တသ့ ဒီးဒ်သိးတၢ်ကစီၣ်ဒီးသုတလီၤပံာ်တဂ့ၤ ဘၣ်မနုၤအဃိလဲၣ်နီၤ ပထံၣ်ဘၣ်ဝဲဒၣ်နီၤ ပှၤသ့ၣ်တဖၣ်အံၤ ကျဲးစၢးပံာ်ဝဲဒၣ်တၢ်ကစီၣ်သ့ၣ်နီၤ တၢ်ကစီၣ်သ့ၣ်တဖၣ်သ့ၣ်လၢအဝဲန့ၣ်နံၣ်လၢအဝဲန့ၣ်အဆံသ့ၣ်တဖၣ်ပူၤအဃိန့ၣ် ပှၤတသ့ၣ်ညါဝဲဒၣ်အဝဲန့ၣ် ပှၤကညီ တၢ်တူၢ်ဘၣ်တၢ်လဲၤခီဖျိဘၣ်နီၤ မဟါကတနံၤပမၤဒၣ် discussion panel န့ၣ် ဒ့မုၣ်တဂၤတဲဝဲဒၣ်နီၤ ခီဖျိလၢနတထံၣ်ဝဲဒၣ်လၢကညီတၢ်စံၣ်စိၤဒီးတၢ်ကဲထီၣ်သးသ့ၣ်တဖၣ် လၢ internet ပူၤအဃိန့ၣ် တမ့ၢ်လၢတၢ်တကဲထီၣ်သးနီတမံၤဘၣ်နီၤ. တၢ်ကဲထီၣ်သးဒီးပှၤပတူၢ်ဘၣ်ခီၣ်ဘၣ်တၢ် ပဃ့ၢ်မှံဟးဖျိးနီၤ, ပသံဒီးတၢ်မၤတရီတပါ, တၢ်မၤဆူၣ်မဲာ်ကဲၤမဲာ်ပှၤ, ဘၣ်ဆၣ်ဒီးခီဖျိလၢ ပယီၤသုးဒၣ်ဝဲန့ၣ်နီၤ ကျဲးစၢးထုသံကွံာ်ဝဲဒၣ်ပတၢ်စံၣ်စိၤ, ကျဲးစၢးထုသံကွံာ်ဝဲဒၣ်ပတၢ်ကစီၣ်အဃိန့ၣ်နီၤ သုတထံၣ်ဘၣ်ဝဲဒၣ်ပှၤဘၣ်နီၤ. အဃိန့ၣ် တမ့ၢ်လၢအတကဲထီၣ်ဘၣ်, ကဲထီၣ်. အဃိသတးန့ၣ် တၢ်မ့ၢ်ကဲထီၣ်န့ၣ် ပမ့ၢ် ပှၤတနီၤနီၤန့ၣ် ထံၣ်ဝဲဒၣ်လၢ ပအဲၣ်ဒိးလၢမံၤဟူသၣ်ဖျါနီၤ. အဃိန့ၣ် ပမၤဝဲဒၣ်တၢ်ကစီၣ်တနီၤနီၤကထံၣ်ဝဲဒၣ်လၢ ပအဲၣ်ဒိးကွၢ်နီၤ ပမၤတၢ်ကစီၣ်ဘၣ်ဆၣ်ဒီးနီၤ အဝဲန့ၣ် တမ့ၢ်ဒ်န့ၣ်ဘၣ်နီၤ. တၢ်ကစီၣ်လၢကြၢးပာ်ဖျါန့ၣ် ဘၣ်ပာ်ဖျါ, ဒီးပှၤလၢအပျံၤဝဲဒၣ်နီၤ တၢ်ကစီၣ်သ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ် တမ့ၢ်ယတဲဝဲဒၣ်လၢ ဒ်သိးပသိၣ်ဒူမ့ၢ်ဘၣ်ဒိဘၣ်ထံးဒီးပာ်လီၤတၢ်ဂီၤ ဒ်န့ၣ်တမ့ၢ်ဘၣ်. နာ်က့တၢ်ကစီၣ်န့ၣ်အိၣ်လီၤ ပသ့ၣ်ညါလီၤ မ့ၢ်ဧါ. အဃိန့ၣ် ပှၤလၢအပျံၤတၢ်ကစီၣ်န့ၣ်မ့ၢ်ဒၣ်ပှၤလၢအမၤတၢ်တမံၤတတီလီၤ. အဃိန့ၣ် ပှၤလၢအပျံၤတၢ်ကစီၣ်န့ၣ်မ့ၢ်မတၤလဲၣ်နီၤ, မ့ၢ်ဝဲဒၣ်ပှၤသ့ၣ်တဖၣ်အံၤ အဝဲသ့ၣ်တဖၣ်ဖီၣ်ဝဲဒၣ်ပှၤဟ့ၣ်တၢ်ကစီၣ်, မၤသံဝဲဒၣ် ဒၢနုာ်ဝဲဒၣ်လၢခိပူၤနီၤ. ဘၣ်မနုၤဃိလဲၣ် အဝဲသ့ၣ်မၤတၢ်တမံၤတတီအဃိန့ၣ် အဝဲသ့ၣ်ပျံၤဝဲဒၣ်. ပမၤတၢ်မ့ၢ်တၢ်တီန့ၣ် ပတဘၣ်ပျံၤတဂ့ၤနီၤ. အဝဲန့ၣ်မ့ၢ်ဒၣ်တၢ်ဟ့ၣ်သဆၣ်ထီၣ်ဝဲဒၣ်နီၤ တၢ်ဘျုးကိးဂၤဒဲးလၢတၢ်ကစီၣ်လၢတနံၤညါအံၤနီၤ. ဒီးအဝဲန့ၣ် ပသံကွၢ်ယၤလၢနတလဲၤဘါယွၤယၤနီၤ, ပကလဲၤဘါယွၤဝဲသ့ၣ်ခီသ့ၣ်, ပမ့ၢ်တလဲၤနာ်က့သ့ၣ် ပကဆ့ၣ်နီၤဘါလၢဟံၣ်ယၤ, ယကပျးန့ၢ်သုအဝဲန့ၣ် က့ dollar မဟါက တပီၢ်ခံဘ့ၣ်နီၤ, လၢပှၤဟ့ၣ်တိၢ်မၤဘူၣ်အကျါန့ၣ် အတူၢ်ပာ်ဝဲဒၣ်ခံဘ့ၣ်မ့ၢ်နီၤ. အဃိန့ၣ် ယဆိကမိၣ်တမ့ၢ်လၢအဝဲသ့ၣ်အဲၣ်ဒိးဟ့ၣ်က့တူၢ်ဘၣ်, ဘၣ်သ့ၣ်သ့ၣ်အဝဲသ့ၣ်တသ့ၣ်ညါဘၣ်နီၤ. အဃိသတးန့ၣ် ခဲမုၢ်ဆ့ၣ်မး ယကပျးသုဃုတဘၣ်ဘၣ်. ဒ်လဲၣ်ဂ့ၤသ့ၣ်နီၤ, Happy Sunday နီၤ, Happy Sunday. ဒီးအဝဲန့ၣ် ပကဃ့ဘါထုကဖၣ်စ့ၢ်ကီးလၢကရံၣ်နံၣ်ကီၢ်စဲၣ်အဂီၢ်နီၤ, ကယားပြည်နယ်၊ ကရင်နီပြည်နယ်အတွက် ဆုတောင်းပေးကြပါ။ ကရင်ပြည်နယ်အတွက် အလှူငွေပေးပို့ချင်တဲ့သူများ ကျမကို ဆက်သွယ်ကြပါနော်။ 507-350-2368 ဖုန်းနံပါတ်ကနေ ဆက်သွယ်လာလို့ရတယ်နော်။ ကိုယ့်ရဲ့ community ထဲမှာနော် အလှူငွေလုပ်ပြီးလို့ရှိရင်လည်းနော် ဘာမှမဖြစ်ဘူး။ အရေးကြီးတာ စည်းလုံးကြဖို့နဲ့ ဒီအလှူငွေတွေ ခေါင်းဆောင်တွေဆီရဖို့နော်။ ခေါင်းဆောင်တွေ ဘယ်လိုဆက်သွယ်ရမလဲ မသိတဲ့သူတွေက ကျမကို ဆက်သွယ်ပါနော်။ အဲ့လိုပြောချင်တယ်။ Okay, have a good day နော်။ မနက်ဖြန်မှာ ဥစ္စာ ကရင်နီပြည်နယ်က သတင်းတွေ ဆက်လက်ပြီးတော့ တင်ဆက်ပေးမယ်နော်။ Okay, bye bye.